နၤလၢအဂ့ၤ နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ ကွဲးလီၤဝဲဒၣ်အခိၣ်တီ တဲဝဲဒၣ်တၢ်စးထီၣ်ပတုာ်ဝဲဒဲကဝီၤ standard ပှၤပတီၢ်မုၢ်ဖိကရူၢ် အဟံၣ်ဖိဃီဖိတၢ်အီၣ်မူပှၤ အဝဲန့ၣ်မ့ၢ်တၢ်ကစီၣ်အခိၣ်တီ မုၢ်နံၤမုၢ်သီခီန့ၣ်ဒီး ကွဲးလီၤဝဲဒၣ်လါ February 10 သီ 2025 တဲဝဲဒၣ် ယဆိကမိၣ်သးအနံၣ်ခါဒ်တၢ်ကကမၣ်တစဲးဖိ ကဘၣ်မ့ၢ်လၢ 2026 အဝဲန့ၣ်ဒီးမ့ၢ်ဝဲဒၣ်တၢ်လၢကဘၣ်မၤသးလီၤနီၤ ယတယာ်ဆိပာ်စၢၤဝံၤလံ ဘၣ်မနုၤအဃိသတးလဲၣ် မုၢ်တနံၤ အခီပညီတၢ်တနံၤဒ်ကဘၣ်ဟဲတုၤမး လၢ standard အပတီၢ်လီၤ ကွဲးဒုးကွဲးဝဲဒၣ်ကကန့ၣ်မး လၢအဂၤသ့ၣ်တဖၣ်န့ၣ်ဒ်ယဆိကမိၣ်သး ကအိၣ်ဒံး ကအိၣ်ဒံး အဃိသတးဒီးန့ၣ်ဒီး ကဘၣ် ဒ်သိးဒီးတၢ်ဖံးစၢၤမၤစၢၤလဲၤတရံးသးကသ့အဂီၢ်န့ၣ်ဒီး ယဆိကမိၣ်ကဘၣ်ဟ့ၣ်က့ၤဝဲဒၣ်ပှၤလၢ အနာ်သ့ၣ်တဖၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ကညီဘၣ်ကီဘၣ်ခဲဒဲကဝီၤတနီၤအပူၤ စးထီၣ်ဖဲတလါအံၤ လါ February အပူၤ တၢ်စးထီၣ်ပတုာ်ကွံာ်ဝဲ standard ပှၤပတီၢ်မုၢ်ဖိကရူၢ် အဟံၣ်ဖိဃီဖိတဖၣ်တၢ်အီၣ်မူပှၤလံအဂ့ၢ် သ့ၣ်ညါဘၣ်လၢဒဲကဝီၤပှၤဘၣ်မူဘၣ်ဒါ ဒီးဒဲကဝီၤဖိတဖၣ်အအိၣ်န့ၣ်လီၤ. စးထီၣ်တၢ်တလါညါအံၤ တဲဝဲဒၣ်တနီၤဘၣ်တၢ်ပတုာ်ကွံာ်ဝဲဒၣ် လၢ standard သ့ၣ်တဖၣ်အတၢ်အီၣ် ဘၣ်ဃး standard ဟံၣ်ဖိဃီဖိကရူၢ်တၢ်အီၣ်တၢ်ဆီၣ်ထွဲမၤစၢၤ ပတုာ်ကွံာ်သးအဖီခိၣ် မဲၢ်လးဒဲကဝီၤခိၣ်စီၤစၢဒ့ စံးဝဲဒ်အံၤန့ၣ်လီၤ. ပကလဲၤကနၣ်ပၠးကွၢ် ပကလဲၤကွၢ်ပၠးကွၢ် လၢအဝဲပှၤဘၣ်မူဘၣ်ဒါလိၤလိၤ အတၢ်ပာ်ဖျါ တဲဝဲဒၣ်စးထီၣ်ဖဲ လါ February လၢာ် 2026 အံၤ ပှၤပတီၢ်မုၢ်ဖိ standard ဖိတဖၣ် တဒိးန့ၢ်ဘၣ်တၢ်အီၣ်လၢၤဘၣ်. TBC ရၤလီၤဒုးသ့ၣ်ညါဝဲခံလါသၢလါလံ. ဘၣ်ဆၣ်သနာ်က့ မ့မ့ၢ်ပှၤ standard ဖိလၢနးနးကျံၤကျံၤတဖၣ်န့ၣ်ခီန့ၣ် မ့ၢ်ဖိးမံလိာ်ဒီး CMT တၢ်ဘျၢဒုးတၢ်ခွဲးတၢ်ယာ်အိၣ်လၢ ကပတံထီၣ်က့ၤဝဲန့ၣ်လီၤ. အဂ့ၢ်စံးဝဲန့ၣ်လီၤ. လၢတၢ်ပတုာ်ကွံာ် အဆၢကတီၢ်န့ၣ်ဒီး တဲဝဲဒၣ်မ့မ့ၢ်ပှၤလၢ အနးနးကျံၤကျံၤသ့ၣ်တဖၣ်မး ကိးဝဲဒၣ်လၢမ့ၢ်ဖိးမံလိာ်ဒီး CMT အတၢ်ဘျၢ သ့ၣ်တဖၣ်န့ၣ်ဒီး တဲဝဲဒၣ်လၢပတံထီၣ်ကဒါက့ၤဝဲန့ၣ်လီၤ. တဲဝဲဒၣ်ကကန့ၣ်မး ဒီးအတၢ်တခါန့ၣ်ဒုး အဝဲန့ၣ် အ CMT ဃီယဲယတကျၢၤဘၣ် ဘၣ်ဆၣ်ယဆိကမိၣ်သး ပှၤအိၣ်လၢဒဲကဝီၤပူၤဒုးကသ့ၣ်ညါဝဲဒၣ်ဂ့ၤကတၢၢ်လီၤ. ဘၣ်ကီဘၣ်ခဲဒဲကဝီၤတဖၣ်အပူၤ standard ပှၤပတီၢ်မုၢ်ဖိ ဟံၣ်ဖိဃီဖိဟံၣ်ဒူၣ်သ့ၣ်တဖၣ်အံၤ စးထီၣ်လၢအပူၤကွံာ် 2025 နံၣ် လါအ့ဖြ့ၣ် ဒီးလါမ့ၤအခါလံၤလံၤ တၢ်အီၣ်တၢ်အီတၢ်ဆီၣ်ထွဲမၤစၢၤလီၤစှၤကွံာ်ဝဲဒၣ် ဒီးခီဖျိဘၣ်သဂၢၢ်ဝဲတၢ်ဃံးတၢ်စ့ၤအဃိ 2025 လါယူၤဒီးလါယူၤလံ အပူၤ ဒိးန့ၢ်ဘၣ်အါထီၣ်ကဒါက့ၤဝဲတၢ်အီၣ်တၢ်အီတၢ်ဆီၣ်ထွဲမၤစၢၤ ဘၣ်ဆၣ်တနံၣ်အံၤ 2026 နံၣ်လါ February အပူၤ တၢ်အီၣ်တၢ်ဆီၣ်ထွဲမၤစၢၤပတုာ်ကွံာ်ဝဲအသးလီၤအဂ့ၢ် သ့ၣ်ညါဘၣ်န့ၣ်လီၤ. အတၢ်န့ၣ်ထီၣ်ထီၣ်လီၤလီၤလီၤ မ့မ့ၢ်ကန့ၣ် လီၤစှၤဘျီဘျီ အါထီၣ်ကဒါဘျီဘျီ ဘၣ်ဆၣ်နာ်က့ဒီးမ့ၢ်လၢ 2026 လါ February န့ၣ်ဒုး အတၢ်န့ၣ်ပတုာ်ကွံာ်ဝဲဒၣ်န့ၣ်လီၤ တဲဝဲ. ဝံၤဘျီန့ၣ်ကွဲးဝဲဒၣ် တၢ်အီၣ်ပတုာ်ဝဲသးအဖီခိၣ်တကီၢ်ခါခဲအံၤ ဘၣ်အိၣ်ဝဲလၢတၢ်ဃံးတၢ်စ့ၤအပူၤ, ဒီးပှၤတနီၤလဲၤပတံထီၣ်ဝဲခွဲးယာ်အိၣ်ဘၣ်ဆၣ် တုၤလၢခဲအံၤ တဒိးန့ၢ်ဘၣ်တၢ်စံးဆၢနီတမံၤဒံးဘၣ်အဂ့ၢ် နိၣ်ဖိဒဲကဝီၤပိာ်မုၣ်တဂၤစံးဝဲဒ်အံၤန့ၣ်လီၤ. ဒ်သိးဒီးမုၢ်ကီးတဲဝဲဒၣ်တၢ်ဘျၢအသိးန့ၣ်ဒီး လဲၤပတံထီၣ်န့ၢ်န့ၣ် ဘၣ်ဆၣ်နာ်က့ဒီး ပှၤအိၣ်လၢဒဲကဝီၤလၢနိၣ်ဖိတဂၤ တဲဝဲဒၣ်ပတံထီၣ်ဝဲစဲဃဲၤ ဘၣ်ဆၣ်နာ်က့အတၢ်န့ၣ် တဒိးန့ၢ်ဘၣ်တၢ်နီတမံၤဒံးဘၣ် တဲဝဲဒၣ်. အဝဲတဲဝဲဒၣ်ကကအံၤ တၢ်အီၣ်စးထီၣ်ပတုာ်လၢ ပမၤတဘၣ်ဘၣ်, ပဘၣ်ဃုအီၣ်ဃးအီၣ်ဝဲ, ပဟုဘ့ၣ်ဟုသးလၢာ်လံ, ပကလဲၤဃုတၢ်မၤလၢတၢ်ချၢနာ်က့ခဲအံၤ ပဟီၣ်ကဝီၤတၢ်ဖံးတၢ်မၤလီၤဆီတအိၣ်နီတမံၤဘၣ်, တၢ်မၤလီၤစှၤလံ, ဒဲကဝီၤပူၤတၢ်ကရၢကရိတနီၤ တပတုာ်အသးခဲလၢာ်ဒံးဘၣ်အဃိ ပလဲၤမၤ ပန့ၢ်တဂၤတလါတမၢယဲၢ်ပီၢ်ဘး ဘၣ်ဆၣ်အီၣ်တလၢဘၣ်. ပတဲလၢပှၤတနီၤတီၣ်ထီၣ် ပှၤတဲလၢပှၤတနီၤတီၣ်ထီၣ်က့ၤ တၢ်အီၣ်တၢ်ခွဲးတၢ်ယာ်အိၣ်နာ်က့ ပၢၤကဝီၤဒ့ပူၤ ပှၤတီၣ်ထီၣ်ဟံၣ် 20 ဖျၢၣ် တန့ၢ်နီတဂၤဒ် တသ့ၣ်ညါတၢ်လီၤတံၢ်နီတမံၤဒံးဘၣ်အဂ့ၢ်စံးဝဲန့ၣ်လီၤ. တဲဝဲဒၣ်လၢ တၢ်အီၣ်တၢ်အီသ့ၣ်တဖၣ် ပတုာ်ကွံာ်အသးဘုဘ့ၣ်ဘုသးလၢ လဲၤမၤတၢ်လၢတၢ်ချၢနာ်က့ တၢ်ဖံးတၢ်မၤအလီၤဆီတအိၣ်နီတမံၤဘၣ် တဲဝဲဒၣ်. ဝံၤဘျီန့ၣ်ဒီး လၢတၢ်ကရၢကရိလၢဒဲကဝီၤပူၤဒုး အိၣ်တ့ၢ်က့ၤပူၤခါပူၤခါဒံး တဲဝဲလဲၤတူၢ်ငါဒီး ပှၤဟ့ၣ်အီၤတလါတမၢယဲၢ်ပီလီၤ. တယၢၤအီၣ်ဘၣ်စ့ၢ်ကီးတလါတမၢယဲၢ်ပီန့ၣ်ဒုး ဒီးတဲဝဲဒၣ်ဒ်သိးလၢပှၤတဲလၢပတံထီၣ်အသိးဒီး လဲၤပတံထီၣ်ဒီးအဖျၢၣ် 20 တနၢ်ဟူတၢ်သီၣ်တၢ်သဲနီတမံၤဒံးဘၣ် တဲဝဲ. ဘၣ်ကီဘၣ်ခဲဒဲကဝီၤတဖၣ်အပူၤ တၢ်ဆီၣ်ထွဲမၤစၢၤလီၤစှၤကွံာ်ဝဲဒၣ်ကယီကယီ အလီၢ်ခံ TBC ရဲၣ်ကျဲၤဝဲလၢကဒုးသူဝဲဒဲကဝီၤဖိတဖၣ် တၢ်အီၣ်ကး အ card မ့ၢ်နီၤ လၢတၢ်မၤလီၤစှၤတၢ်လၢာ်ဘူၣ်လၢာ်စ့ၤအဂီၢ်, ဒီးနီၤဖးလီၤဝဲကရူၢ်လွံၢ်ဖု လၢအမ့ၢ်ပတီၢ်မုၢ်, ဟံၣ်ဖိဃီဖိ, ပှၤလိၣ်ဘၣ်တၢ်မၤစၢၤ, ပှၤလိၣ်ဘၣ်တၢ်မၤစၢၤလီၤဆီ ဒီး နီၢ်ကစၢ်မၤစၢၤလိာ်သးတသ့သ့ၣ်တဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. တၢ်တခါန့ၣ်ဒုး လၢအပူၤကွံာ် အသုဝဲနီၤဖးလီၤဝဲဒၣ်မ့ၢ်နီၤ, နီၤဖးလီၤဝဲအိၣ်ဒီးပတီၢ်တပတီၢ်ဘၣ်တပတီၢ်. ဝံၤဘျီန့ၣ် တဲဝဲဒီးပှၤ standard ဟံၣ်ဒူၣ်တဖၣ်အံၤ တဒိးန့ၢ်ဘၣ်ဝဲတၢ်အီၣ်တၢ်ဆီၣ်ထွဲလၢၤဘၣ်ဆၣ်, မ့မ့ၢ်ပှၤလိၣ်ဘၣ်တၢ်မၤစၢၤ ဒီးပှၤလိၣ်ဘၣ်တၢ်မၤစၢၤလီၤဆီ ဒိၣ်တဖၣ်တခီန့ၣ် တခီ ဒိးန့ၢ်ဘၣ်ဝဲတၢ်မၤစၢၤဒ်လီၢ်လီၢ်အသိးလီၤ. အဂ့ၢ် သ့ၣ်ညါဘၣ်လၢဒဲကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်အသိးန့ၣ်လီၤ. အဝဲန့ၣ်တၢ်ပတုာ်ကွံာ်တဘျီညါဒုး ထဲ standard လီၤမ့ၢ်နီၤ, အခီပညီပှၤလၢအနာ်န့ၢ် standard သ့ၣ်တဖၣ်န့ၣ်ဒုး ဒိးန့ၢ်ဘၣ်ဝဲဒၣ်ဒံးတဲဝဲဒၣ်, ဒီးအနီၢ်ကီၢ်န့ၣ်ဒုး ကဘၣ်မ့ၢ်ကန့ၣ်လီၤ. ပတုာ်ကွံာ်ခဲလၢာ်ဒုး ပှၤလၢအမၤစၢၤလိာ်သးတသ့ဘၣ်သ့ၣ်တဖၣ်နာ်ဝဲန့ၣ် ဝံၤဘျီကွဲးဝဲဒၣ် 2026 နံၣ်အပူၤ ဘၣ်ကီဘၣ်ခဲဒဲကဝီၤဖိတဖၣ် ကသဂၢၢ်ဘၣ်ဝဲတၢ်တၤတၢ်လၢတၢ်ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤ ဒ်အမ့ၢ်သွၣ် ထံအီ မ့ၣ်အူလဲ ကသံၣ်ကသီ ဒီးတၢ်ဆီၣ်ထွဲပှၤမၤစၢၤကသံၣ်ကသီ ပှၤမၤတၢ်ဖိဘူးလဲတဖၣ် အိၣ်ထီၣ်ဝဲအဂ့ၢ် ဒဲကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တၢ်တခါအံၤန့ၣ်ဒုး တၢ်ကီတၢ်ခဲလီၤ. တၢ်ကီတၢ်ခဲလီၤ တဲက့ၤလၢအဂ့ၢ်ကျိၤတသ့လၢၤဘၣ်. ကဲလၢအကတၢၢ်တဲဝဲဒၣ်ဒ်န့ၣ်အသိး တၢ်တၤတၢ်အါမံၤအဃိ ဒဲကဝီၤဖိတဖၣ် ကဘၣ်ဆၢထၢၣ်က့ၤဝဲ လၢအနီၢ်ကစၢ်ခီၣ်အဖီခိၣ် ဒဲကဝီၤခိၣ်နၢ်တဖၣ် ကမၤသကိးဝဲတၢ်ဒီးကမျၢၢ်လၢအဂ့ၤကတၢၢ်အဂ့ၢ် ဒဲကဝီၤပှၤဘၣ်မူဘၣ်ဒါတဖၣ် ကတိၤပာ်ဖျါဝဲဒၣ်န့ၣ်လီၤ. အဝဲန့ၣ်ဒီး ခီပညီဒဲကဝီၤခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒုး ကဘၣ်ဂုာ်ကျဲးစၢးရဲၣ်ကျဲၤက့ၤဝဲဒၣ် ဒီးယထံၣ်ပှၤသ့ၣ်တဖၣ်န့ၣ် အမၤတၢ်ဖးသ့ဖးဘၣ်ညါလံက့ၤ ဒ်သိးဒီးယလဲၤထံၣ်ဘၣ်ပလဲၤကတိၤသကိးဘၣ်တၢ်န့ၣ် ယဘၣ်ပာ်လၢပှၤဒိၣ်န့ၣ် ပှၤမိၢ်ပှၤနီၢ်လံ. ယဆိကမိၣ်သးရဲၣ်ကျဲၤတၢ်မ့ၢ်တသ့ဘၣ်ဒီး ပြံမုၢ်ပြံပြါ လီၤမုၢ်လီၤဖး ပိာ်မုၣ်ပိာ်ဖးသးဒီးလၢာ်လံအသိး ယကနၣ်ဃီၤတၢ်အံၤ အတၢ်န့ၣ်ဒီးအိၣ်ဒံးဒီးဒဲကဝီၤအက့ၢ်အဂီၤ မဒုမတၤမိၢ်မိၢ်နီၢ်နီၢ်ဒံးလီၤ. အဃိန့ၣ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်န့ၣ်က့ၤ ယဆိကမိၣ်သးတခါလီၤက့ၤဒီး အသုဝဲဟံးထီၣ်ဖီၣ်ထီၣ်တၢ်မၤတနီၤဒီး အနံၣ်အါလါအါလံဒီး ကသ့ၣ်ညါတၢ်အိၣ်သးသ့ၣ်တဖၣ်ခဲလၢာ်လီၤ. အဃိန့ၣ်ဒီး ကဘၣ်မၤဒ်လဲၣ် ကဘၣ်အီၣ်ဒ်လဲၣ် လၢတၢ်ကီတၢ်ခဲဒ်အံၤန့ၣ်ဒီး ကဘၣ်ဒီသဒၢက့ၤသးဒ်လဲၣ် ကဘၣ်ဘျံးက့ၤသးဒ်လဲၣ်အဂီၢ်န့ၣ်ဒီး ယဆိကမိၣ်သးလၢ ကဘၣ်မၤဝဲဒၣ်ကယီကယီလီၤ. ဒီးယဆိကမိၣ်သးပှၤလၢ standard သ့ၣ်တဖၣ်န့ၣ်ဒီး တၢ်ပတုာ်ကွံာ် တၢ်အီၣ်တၢ်အီမဒုမတၤမ့ၢ်ကဲထီၣ်ဘၣ်ဖုးဒ်အံၤသၢပျၢၤန့ၣ်ဒီး ခါဆူညါ ယဆိကမိၣ်သးလၢ သုကအီၣ်ဘၣ်အဂီၢ်န့ၣ်ဒုး သုကဘၣ်ကူၣ်ထီၣ်ဖးလီၤလီၤ. ဟးဃုဖံးဃုမၤလၢတၢ်ချၢ ဒ်သိးဒီးတၢ်ခွဲးတၢ်ယာ်အိၣ်အသိး လၢပဒိၣ်ယိၤပဒိၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်အသိးန့ၣ်ဒီး ဘၣ်တဘၣ်ယဆိကမိၣ်သးလၢ ကဘၣ်ကူၣ်ထီၣ်ဖးလီၤ ဟးဃုကဒီးကျဲလီၤ. ဒီးမၤစၢၤလိာ်သးတသ့ဘၣ်တၢ်တခါန့ၣ်ဒုး အိၣ်ဒၣ်ပအိၣ်ဒီးတၢ်ဘၣ်ယိၣ်ဘၣ်ဘီလၢသုဂီၢ် ကစီဒီလီၤ. အဝဲန့ၣ်ဒီးမ့ၢ်ဝဲဒၣ် KIC အတၢ်ကစီၣ် ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.